KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 1 ကီၢ်ရ့ၣ်ဒူသထူၣ်ဟီၣ်ကဝီၤပူၤ စးထီၣ်လၢ 2024 နံၣ် လါယနူၤအါရံၤ 1 သီတုၤ လါဒံၣ်စ့ဘၢၣ် 31 သီနံၤ တနံၤအတီၢ်ပူၤ ခီဖျိသုးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသုး မၤဝဲကလံၤကျါဒုးယၤအကလုာ်ကလုာ်ဒီး ခးလီၤကျိဖးဒိၣ်တဖၣ်အဃိ လီၢ်ကဝီၤကမျၢၢ်ဘၣ်သံဝဲ 23 ဂၤဒီး ဘၣ်ဒိဝဲ 117 ဂၤအဂ့ၢ် တၢ်သ့ၣ်ညါဘၣ်လၢ ကီၢ်ရ့ၣ်ဒူသထူၣ်တၢ်မၤနီၣ်စရီဖီခိၣ်န့ၣ်လီၤ. တနံၤအတီၢ်ပူၤ ကီၢ်ရ့ၣ်ဒူသထူၣ်ဟီၣ်ကဝီၤပူၤ သုးကီၣ်ကးစုတီၤဖီလာ်သုးတဖၣ် မၤဝဲကလံၤကျါတၢ်ဒုး 24 ဘျီဒီး ခးလီၤကျိဖးဒိၣ်အိၣ်ထီၣ်ဝဲအဘျီ 249 ဘျီအပူၤ လီၢ်ကဝီၤကမျၢၢ်ဟံၣ်ဃီဘၣ်ဟးဂီၤကွံာ်ဝဲ 185 ဖျၢၣ်, တၢ်သိၣ်လိကၠိယဲၢ်ဖျၢၣ်ဒီး သီခါဖၠၣ်ဃိးဖျၢၣ်န့ၣ်လီၤ. တကးဘၣ်လီၢ်ကဝီၤတၢ်စုလီၢ်ခီၣ်ခိၣ် တၢ်ဖိတၢ်လံၤဒ်အမ့ၢ် ရီဘၢၣ်ကရၢၢ် 15 အ့ကၢၢ်ဒီး ကရၢၢ်တကရၢၢ်မ့ၣ်အူအီၣ်ဟးဂီၤကွံာ်ဝဲအသိး ပနၢ်ဘၣ်သံဝဲခွံဒု, ဘၣ်ဒိဝဲယဲၢ်ဒု, ကျီၢ်ဘၣ်ဒိဝဲယဲၢ်ဒုအသိး ဘၣ်ဟးဂီၤကွံာ်ဝဲစ့ၢ်ကီးဒီးသိလ့ၣ်ခံခိၣ်, ဒီးမီၢ်တီၢ်တုၤ, သဝီထံကမါဒီး တၢ်ဆါစဲးသိကျါတဖၣ်န့ၣ်လီၤ. တကတီၢ်ဃီတနံၤအတီၢ်ပူၤ ကီၢ်ရ့ၣ်ဒူသထူၣ်ဟီၣ်ကဝီၤအပူၤ တၢ်ဒုးကလုာ်ကလုာ်ကဲထီၣ်အသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး သုးကီၣ်ကးသုးအဘၢၣ်စၢၤအိၣ်ထီၣ်ဝဲ 36 ဘျီအပူၤ သုးကီၣ်ကးသုးဘၣ်သံဝဲ 35 ဂၤ, ဘၣ်ဒိဝဲ 40 ဂၤဝံၤ တၢ်ဘၢၣ်စၢၤသုးပာ်ဖှိၣ်တကပၤစ့ၢ်ကီး ဘၣ်သံဝဲခံဂၤဒီးဘၣ်ဒိဝဲသၢဂၤအဂ့ၢ် တၢ်သ့ၣ်ညါဘၣ်လၢကီၢ်ရ့ၣ်ဒူသထူၣ်တၢ်မၤနီၣ်စရီဖီခိၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 1 ကီၢ်ရ့ၣ်ဒူသထူၣ်ဟီၣ်ကဝီၤအပူၤ သုးကီၣ်ကးစုတီၤဖီလာ်သုးတဖၣ်လၢ မၤကမၣ်ပှၤဟီၣ်ခိၣ်ဖိခွဲးယာ်တဖၣ်ဒ်အမ့ၢ် ခမရ 2 ဝး 6, ခမရ 9, ခမရ 41 ဝး, ခမရ 4 ဝး 9, 4 ဝး 2 မျိာ်သုး, နီၣ်ဂံၢ် 31 ဝးမျိာ်သုး, 6 ဝး 2 ဒြိၣ်သုးရ့ၣ်ဒီး ခမရ 2 ဝး 7 သုးရ့ၣ်တဖၣ်န့ၣ်လီၤ.